နၤလၢအဂ့ၤ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ် ဒီပုၢ်ဒီဝဲၢ်သ့ၣ်တနၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်တထီဘၣ်တခါလၢ မတံဆိ online အဝဲကွဲးလီၤတၢ်ကစီၣ်အခိၣ်တီလၢယိၤကျိာ် တဲဝဲ ทหารเมียนมาใช้เครื่องบินรบสองลำทิ้งระเบิดหวังป้องกันฐานที่ตาแหล่ အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ် ပယီၤသူကဒီးဝဲကဘီယူၤဒုးသုးခံဘ့ၣ် ဟဲတၢၤလီၤဝဲဒၣ်မ့ၣ်ပိၢ်ဝးဝးဝဲဒၣ်အသုးကလၢၤ လၢကိးဝဲဒၣ်ထံသၢလဲၣ် ဘၣ်ယိၣ်ဝဲဒၣ်လၢကညီသုးပာ်ဖှိၣ်သ့ၣ်တဖၣ် ကမၤန့ၢ်ကွံာ်အသုးကလၢၤန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 16 နွံ 2025 ဖဲမုၢ်နၤခီ 8 နၣ်ရံၣ် အမံးနံး 20 ဖဲအပူၤကွံာ်တယံာ်တမီၢ်ဘၣ်အံၤလီၤ. ဖဲယဆ့ၣ်နီၤတၢ်ခါအံၤန့ၣ်ဒီး မုၢ်နၤခီ 9 နၣ်ရံၣ် 8 မံးနံး တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် ဖဲတၢ်တဟါညါအံၤ ဖဲဟါခီလီၤ 6 နၣ်ရံၣ် အမံးနံး 20 ဖဲ 16 နွံ 2025 န့ၣ် ပှၤလၢအပာ်ဖျါထီၣ် ပယီၤအကဘီဒုးသုးအတၢ်ဟဲတၢၤလီၤမ့ၣ်ပိၢ်တဘျီညါအံၤ မ့ၢ်ဝဲဒၣ် พันเอกณัฐกร เรือนทิพย์ หน่วยเฉพาะกิจราชธรรมนูญ အသုးခိၣ်ဖးဒိၣ် လၢအကွၢ်ထွဲဝဲဒၣ် တၢ်အကီၢ်ရ့ၣ် ကီၢ်ဆၣ်ယဲၢ်ဘ့ၣ် လၢအိၣ်ဝဲဒၣ်လၢထံဆၢကီၢ်ဆၢ အဝဲပာ်ဖျါဝဲဘၣ်ဃးဒီးတၢ်ဟူးတၢ်ဂဲၤ တၢ်အိၣ်သးလၢထံဆၢကီၢ်ဆၢအံၤန့ၣ် တဲဝဲဒၣ်တဟါညါအံၤ ဖဲ 6 နၣ်ရံၣ်အမံးနံး 20 န့ၣ် ပယီၤသူဝဲဒၣ်ကဘီယူၤဒုးသုး YAK 130 ခဲလၢာ်န့ၣ်ခံဘ့ၣ်တဲဝဲ ဟဲတၢၤလီၤဝဲဒၣ်မ့ၣ်ပိၢ်ဝးဝးဝဲ အသုးကလၢၤဖဲထံသၢလဲၣ် တၢ်တခါန့ၣ်ဒုးပကိးလၢဝီၤလ့ၤအသုးကလၢၤလီၤ. ဘူးလီၤဝဲဒၣ်အသးဒီးသဝီကိးဝဲဒၣ်ထံညၣ်လံၣ် လၢအိၣ်ဝဲဒၣ်လၢ อำเภอวารีใหม่ လၢကညီကီၢ်တကပၤ ရၤမတံအတၢ်ပၢ မ့မ့ၢ်လၢယိၤကီၢ်န့ၣ်ဒုးအိၣ်ဝဲတခီတဝၢ်လိာ်သးဒီး บ้านวารีเหนือ หมู่ที่ 3 ตำบลวารี อำเภอพบพระ จังหวัดตาก ကၠီကၠိလိာ်သးဒီးထံဆၢကီၢ်ဆၢ 3 ကံလိန့ၣ်လီၤ. ပထံၣ်ဘၣ်လၢ န့ၣ်တကပၤန့ၣ်ဒုး တၢ်တဘၣ်ဂီၢ်တၢ်တဖိးဒွံဒံးဘၣ်. အဃိသတးဒီးပယီၤသုးသ့ၣ်တဖၣ်သနာ်က့ အသူဝဲခံက့ၤရၣ် ခီဖျိလၢအသုးကလၢၤန့ၣ်အိၣ်တ့ၢ်က့ၤထဲတဖျၢၣ်လီၤ. တၢ်ကစီၣ်န့ၣ် ယိၤသုးခိၣ်ပာ်ဖျါထီၣ်ကဒီးဝဲ ကွဲးလီၤဝဲဒၣ်လၢယိၤကျိာ်တဲဝဲ เนื่องจากปัจจุบัน ฐานที่มั่นดังกล่าวถูกกองกำลัง KNLA ปิดล้อม และเข้าโจมตีอย่างหนัก တဲဝဲဒၣ်လၢခဲခါအံၤန့ၣ် ပယီၤသုးကလၢၤတဖျၢၣ်န့ၣ် ခဲခါအံၤခီန့ၣ်ဒီး တဲဝဲကညီသုးသ့ၣ်တဖၣ်န့ၣ်ဒီး ကဝီၤတံၢ်ဃာ်ဝဲ ဒီးခးဝဲဒၣ်ဟူးဂဲၤဝဲဒၣ်လၢဒုးယၤတကပၤန့ၣ် ဆူၣ်ဒိၣ်မး. အဃိသတးဒီးန့ၣ်ဒီး တဲဝဲဒၣ်လၢပယီၤတကပၤသနာ်က့ ဒ်သိးဒီး အသုးကလၢၤတဖျၢၣ်အံၤန့ၣ် အခီပညီဝီၤလ့ၤသုးကလၢၤသုတလီၤတဂ့ၤန့ၣ်ဒီး ယိၤကွဲးဝဲ จึงพยายามใช้อากาศยานมาสนับสนุน ทั้งส่งกำลังบำรุง และการสนับสนุนโจมตีทางอากาศอย่างใกล้ชิดเพื่อป้องกันฐาน ဒ်သိးဒီးအသုးကလၢၤတဖျၢၣ်အံၤသုတဖျိးကွံာ်တဂ့ၤန့ၣ် ဆှၢဃီၤဝဲဒၣ်တၢ်မၤစၢၤ ဒ်အမ့ၢ်တၢ်စုကဝဲၤသ့ၣ်တဖၣ် ဝံၤဘျီန့ၣ်ဒီးဆှၢဃီၤဝဲဒၣ်ကဘီယူၤလၢဟဲခးစၢၤဝဲဒၣ် အသုးကလၢၤ လၢကဲဝဲဒၣ်တၢ်ဒီသဒၢအသုးကလၢၤတဖျၢၣ်အံၤ သုတဖျိးကွံာ်တဂ့ၤန့ၣ်လီၤ. ဝံၤဘျီန့ၣ်ဒီး မ့မ့ၢ်လၢယိၤသုးတကပၤဃီန့ၣ် ဒ်သိးဒီးအသုဝဲသ့ၣ်တဖၣ်ဘၣ်ဟံးမူဒါလီၤ. ဘၣ်အံးထွဲကွၢ်ထွဲဝဲဒၣ်ထံဆၢကီၢ်ဆၢ ဒူဖိသဝီဖိ အတၢ်အိၣ်သးသ့ၣ်တဖၣ်ဒ်သိးဒီး ပှၤကီၢ်ကၠီၣ်တဲၣ်ဖိသ့ၣ်တဖၣ်အသးသမူ သုတဘၣ်ဒိဘၣ်ထံး သုတအိၣ်ဘၣ်လၢတၢ်လီၤဘၣ်ယိၣ်အဂီၢ်တဂ့ၤန့ၣ်လီၤ. တၢ်ကစီၣ်ကွဲးက့ၤဝဲဒၣ်လၢအကတၢၢ်န့ၣ်ဒီး တဲဝဲဒၣ်လၢတၢ်ဒုးတၢ်ယၤ လၢအကဲထီၣ်ဝဲဒၣ်သးလၢကညီကီၢ်တကပၤလၢဝီၤလ့ၤဟီၣ်ကဝီၤဖဲန့ၣ်န့ၣ် တဲဝဲဒၣ်ခဲခါအံၤခီန့ၣ်ဒီး တၢ်လၢ အကဲထီၣ်ဝဲဒၣ်အသးလၢယိၤကီၢ်တကပၤန့ၣ်ဒီး အခီပညီပှၤစံၣ်တၢ်ဒုးသ့ၣ်တဖၣ်ဟဲဃ့ၢ်ဃီၤဝဲဒၣ် လၢယိၤကီၢ်ခဲခါအံၤန့ၣ် ဟဲအိၣ်ဝဲဒၣ် လၢတၢ်အိၣ်ကဒုအလီၢ်တကၠိတလီၢ်ခဲလၢာ်န့ၣ်ဒီး ပှၤနီၣ်ဂံၢ် 324 ဂၤန့ၣ်လီၤ. တၢ်ကစီၣ်န့ၣ်ကွဲးဖျါထီၣ်ဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ်ဒုး ပထံၣ်ဘၣ်လၢပကညီသုးပာ်ဖှိၣ်သ့ၣ်တဖၣ် အသုဝဲဟူးဂဲၤတပှၢ်ပှၢ်လီၤ. ဟူးဂဲၤကိးမုၢ်နံၤဒဲးလီၤ လဲၤစုၣ်လီၤကျုကျုကျုကလး ဒ်သိးဒီးအပူၤကွံာ် မၤဝဲဒၣ်သုးကလၢၤလၢအဒိၣ်ဒိၣ်သ့ၣ်တဖၣ်န့ၣ်လီၤ. ခီပညီန့ၣ်ဒီး တလိၣ်အဝဲ ပကတဲတ့ၢ်မးလၢ တဘၣ်လိၣ်တၢ်ဖိထီၣ်ခဲခါအံၤဘၣ်, မၤလီၤစၢ်ဆိပာ်စၢၤဒုၣ်ဒါသ့ၣ်တဖၣ် အဂံၢ်အဘါ လဲၤတၢၤလီၤဝဲဒၣ် ကျိချံလၢ drone သ့ၣ်တဖၣ်န့ၣ် မ့မ့ၢ်လၢပယီၤန့ၣ်ဒီး တၢ်မၤဝဲဒၣ်သ့တမျိုးလၢဘၣ်ဟဲစုၣ်လီၤဝဲဒၣ်မ့ၣ်ပိၢ်ဒီးကဘီယူၤန့ၣ်လီၤ. တၢ်န့ၣ်ဒုးတၢ်ကဟဲဝဲတနံၤယဲၢ်ဝီဃုဝီဒီး တၢ်ဆံးတပျ့ၤက့ဘၣ်တၢ် ပယီၤန့ၣ်တၢ်သူဝဲတၢ်ကဘၣ် အံးထွဲကွၢ်ထွဲဝဲဒၣ်အထံအကီၢ် လၢတၢ်လီၢ်အဝ့ၤဝါသ့ၣ်တဖၣ်အိၣ်ဒီဒူၣ်က့ၤ, အဃိသတးဒီးန့ၣ်ဒီး အဝီကၠီကဒီးလၢတဟါညါအံၤအသုဝဲ ဟဲစုၣ်လီၤကဒီးဝဲဒၣ်မ့ၣ်ပိၢ်ဝးဝးဝဲ အသုးကလၢၤဖဲဝီၤလ့ၤကပိာ်ကပၤ ကိးဝဲဒၣ်သဝီထံညၣ်လံၣ်န့ၣ်လီၤ. ဒီးပဆၢမုၢ်လၢ်လၢအတၢ်ဘၣ်ဒိဘၣ်ထံးသုတကဲထီၣ်တဂ့ၤ, ဒီးပကဘၣ်အိၣ်ခိးကွၢ်သုးကလၢၤတဖျၢၣ်အံၤ မ့ၢ်ကဖျိးဆံးယံာ်လဲၣ်, ပဟ့ၣ်ဂံၢ်ဟ့ၣ်ဘါ ပသုးမုၢ်ဒိၣ်ပသုးပာ်ဖှိၣ်သ့ၣ်တဖၣ်ကိးဒံကိးဂၤန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကစီၣ် လၢဘၣ်တၢ်ပာ်ဖျါထီၣ်ဝဲဒၣ်လၢ မၤတံၤဆိ online န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲထဲအံၤလီၤ. တၢ်ဘျုး.